ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ထံၣ်လိာ်ကဒီးသးအသီတနံၤနီၤ. တနံၤညါအံၤမ့ၢ်ဝဲဒၣ်လါမ့ၤ 27 သီ 2022 နီၤ. ဒ်အညီနုၢ်အသိးနီၤ ယတၢ်ကစီၣ်ခိၣ်တီန့ၣ် ဒ်သိးသုထံၣ်ဝဲဒၣ်တၢ်မဲာ်ညါလီၤနီၤ Russia ဒီး Ukraine န့ၣ် အတၢ်ကစီၣ်ပိာ်ထွဲသးန့ၣ်လီၤနီၤ. ယတၢ်ဒံးခါန့ၣ် ကမၣ်နီၤ 26 5 2022 နီၤ အကဲဝဲဒၣ်ယဒိလီၤကမၣ်ဘၣ်. နာ်က့န့ၣ် တဘၣ်နီတမံၤဘၣ်နီၤ ယတဲဘၣ်က့ၤသုလၢ 27 သီနီၤ တနံၤညါအံၤ တၢ်ကစီၣ်န့ၣ်မ့ၢ်ဝဲဒၣ် 27 သီအတၢ်န့ၣ်လီၤနီၤ. ပကလဲၤလၢတၢ်ကစီၣ် update သးဒ်အညီနုၢ်အသိး ဒီးတၢ်ဂီၤမူ original link တၢ်န့ၣ်အိၣ်ဝဲဒၣ်ဖဲန့ၣ်ခဲလၢာ်လီၤ. ဒီးသုမ့ၢ်အဲၣ်ဒိးလဲၤကွၢ်လဲၤကွၢ်ဝဲဒၣ်သ့ အိၣ်ဝဲဒၣ်လၢယိၤကျိာ်န့ၣ်လီၤ. ဒီးအဝဲဒၣ်မ့မ့ၢ်လၢ Facebook page ဒီးအ link တအိၣ်ဘၣ်နီၤ အိၣ်ဒၣ်လၢသုဘၣ်ကွၢ်ဝဲဒၣ်ဒ်လီၤ. အဃိန့ၣ် ဒ်အညီနုၢ်အသိး ယက share န့ၢ်သုတၢ်ဂီၤမူ ယကလဲၤ share န့ၢ်ဝဲဒၣ် screen စဲးဖိ ကွၢ်ဝဲဒၣ်ဖဲအံၤ တၢ်မၤသးတနံၤညါအံၤနီၤ ဒီပုၢ်ဝဲၢ်လၢအဝဲဒၣ် ဘၣ်ဃးဒီးတၢ်အိၣ်ဖှိၣ်နီၤ အဝဲဒၣ် တၢ်ပာ်ဖျါထီၣ်ဝဲဒၣ်တၢ်ဒုးတၢ်ယၤအဂ့ၢ်တစဲးတမှဲၤနီၤ. မ့မ့ၢ်လၢ hi ပှၤမ့ၢ်ကိးန့ၢ်အ comment သ့ၣ်မတၤသ့ၣ်မ့ၢ်အိၣ် ယကဖးလၢလီၢ်ခံကတၢၢ်နီၤ ယကဘၣ်တဲဆိလၢတၢ်ကစီၣ်တစဲးဖိန့ၣ်လီၤ. ယကိညါထီၣ်တစဲးဖိအံၤန့ၣ် ဒ်ခံဟိထီၣ်တစဲးဖိလံလီၤ. တနံၤညါအံၤန့ၣ် ဒီပုၢ်ဝဲၢ်တၢ်ကစီၣ်အလီၤတိၢ်လီၤဆီန့ၣ် အိၣ်ဝဲဒၣ်ခံခါသၢခါနီၤ. မ့မ့ၢ်လၢတၢ်ဒုးတၢ်ယၤအဂ့ၢ်န့ၣ်ဟီဒုန့ၣ် ဒ်သိးယတဲညီနုၢ်န့ၣ်လီၤ. ခဲခဲန့ၣ် မၤသးလၢတၢ်ဒုးတနီၤနီၤဒုးဆူၣ်အိၣ်ဒံးနီၤ. ဝံသဘျုးဖျၢၣ်နာ်က့ တၢ်ဒုးတနီၤနီၤဟီဒုန့ၣ် အဝဲဒၣ် ပကတဲဒ်လဲၣ် အဝဲဒၣ်ပတုာ်ပာ်စၢၤဝဲတစိၢ်တလီၢ်လၢမၢဝဲဒၣ်ပှၤဟးထီၣ် ပှၤစံၣ်ထီၣ်ပှၤစၢၤန့ၣ်အဃိန့ၣ်နီၤ အခံအဂီၤတပီၣ်ဖျါအါဘၣ် ဒီးဘၣ်ဃးလၢတၢ်အိၣ်ဖှိၣ်တနံၤညါအံၤန့ၣ် အိၣ်ဝဲဒၣ် တခါလၢအဝဲဒၣ် Italy ဒီး Putin နီၤ အဝဲဒၣ် Russia န့ၣ်နီၤ တဲသကိးကၠိဒၣ်လၢ phone ပူၤ ဒီးတဲဝဲဒၣ်ဘၣ်ဃးလၢခဲခဲန့ၣ် ဟီၣ်ခိၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်အီၣ်တၢ်အီလီၤစှၤ တၢ်အီၣ်တၢ်အီတယၢဘၣ်နီၤ. ပတဲတ့ၢ်ဘၣ်ဃးလၢဟီၣ်ခိၣ်ဒီတဖျၢၣ် trade နီၤ အဝဲဒၣ် import export နီၤ အဝဲဒၣ် ကုန်ဝင်ပစ္စည်းနီၤ ကုန်ထွက်ပစ္စည်း တၢ်တရၢန့ၣ်မ့ၢ်နီၤ အဝဲဒၣ် အိၣ်ထီၣ်တၢ်ကီတၢ်ခဲအိၣ်ထီၣ်ဘၣ်မနုၤအဃိလဲၣ် ခဲခဲန့ၣ်နီၤ ကီၢ်အိၣ်ဝဲဒၣ်အဘ့ၣ် 30 နီၤ လၢအညီနုၢ် အ export နီၤ အထုးထီၣ်ဝဲဒၣ်တၢ်ဖိတၢ်လံၤလီၤ ဆှၢဝဲဒၣ်လၢကီၢ်တဘ့ၣ်တဘ့ၣ်တဘ့ၣ်နီၤ. အဝဲဒၣ်အါတက့ၢ်န့ၣ် ကီၢ်န့ၣ် အဝဲဒၣ် export တၢ်ဒီးအဝဲဆှၢနီၤ ပှ့ၤစၢၤပှၤတၢ်အိၣ်ဘျီ ထုးထီၣ်ဆါလၢကီၢ်ဂၤအိၣ်သ့ၣ်တဖၣ်အဖီခိၣ်န့ၣ်နီၤ ဒ်သိးဆီမ့ၢ်ဂ့ၤ တၢ်ဖံးတၢ်ညၣ်မ့ၢ်ဂ့ၤ အဝဲဒၣ်ဘုကၠူၣ်မ့ၢ်ဂ့ၤ ဟုသးမ့ၢ်ဂ့ၤ ဘျီဒုဒီးမနုၤလဲၣ် ပဲချံသ့ၣ်ဂ့ၤဒီး တၢ်လၢအဂုၤအဂၤနီၤ ကယဲၢ်မ့ၢ်တၢ်အီၣ်လၢ ဘၣ်တၢ်ဆှၢအီၤလၢညီနုၢ်လၢကီၢ်တဘ့ၣ်ဒီးတဘ့ၣ်အဖီခိၣ်န့ၣ် ခဲခဲန့ၣ် ကီၢ်အိၣ်ဝဲဒၣ်အဘ့ၣ် 30 လၢအမၤလီၤစှၤဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ်ခဲခဲအံၤန့ၣ် တညီလၢၤဘၣ်နီၤ. အဃိန့ၣ် အဝဲသ့ၣ် တဲဝဲဒၣ်လၢပတုာ်က့ၤဝဲဒၣ် export နီၤ ထုးထီၣ်ဆါပတုာ်တၢ် ပတုာ်ကွံာ်ဝဲဒၣ်တၢ်ထုးထီၣ်ဆါဝဲဒၣ်ဆှၢဝဲဒၣ်ဆူကီၢ်အဂၤန့ၣ် နကဘၣ် stop နီၤ နကဘၣ်ပာ်ဃာ်ဝဲဒၣ်လၢ နကစၢ်ကီၢ်အဂီၢ်န့ၣ်လီၤ. အဃိန့ၣ် ပှၤလၢအဝဲဒၣ်က import န့ၢ်ပှၤတၢ် ကဟဲဆှၢန့ၢ်ပှၤတၢ်နာ်က့န့ၣ် တအိၣ်လၢၤဘၣ် အဆင်တပြေလၢၤဘၣ် ခီဖျိသးလၢ တၢ်ဒုးတၢ်ယၤအကပၤကပၤလၢတၢ် sanction မ့ၢ်ဂ့ၤ တၢ်ပံးဝဲဒၣ်ပီၣ်လဲၣ်ကၢၢ်ခိၣ်လၢတၢ်ဝံစိာ်တီဆှၢတဖၣ်အဂီၢ်မ့ၢ်ဂ့ၤ ကပၤကပၤအဃိန့ၣ်နီၤ ကီၢ်အဘ့ၣ် 30 န့ၣ်ဟီန့ၣ် တကိးဝဲအမံၤဘၣ် ဘ့ၣ် 30 ညါမ့ၢ်ကိးတမုၢ်ဝါတဘ့ၣ်နီၤ တကိးလၢၤဘၣ်နီၤ ဘ့ၣ် 30 န့ၣ် အါတက့ၢ်မ့ၢ်ဒၣ်ကီၢ်ဖိနီၤ လၢတၢ်ကီတၢ်ခဲအိၣ်ထီၣ်လၢတၢ်အီၣ်လီၤစှၤလီၤစှၤဝဲဒၣ်ဒံးဖီခိၣ်န့ၣ်နီၤ မ့မ့ၢ်လၢပှၤကျိၣ်စ့အိၣ်ဒီးတၢ်ပှ့ၤမ့ၢ်ထီၣ်နာ်က့ အဝဲသ့ၣ်စ့အိၣ်ဒီးပှ့ၤအီၣ်ဘၣ်ဝဲတၢ်ကကိညၢ်ဒံး တၢ်နာ်ကတၢၢ်လၢပှၤဖှီၣ်ဖိယာ်ဖိလၢတအီၣ်ဘၣ် မၤတနံၤအီၣ်တနံၤအဂီၢ်န့ၣ်နီၤ တၢ်ပှ့ၤထီၣ်ထီၣ်ထီၣ်ဘျီဒ်န့ၣ် အဝဲဒၣ်တညီအါအါဘၣ်နီၤ နကပှ့ၤ stop ဘၣ်ဃးတၢ်န့ၣ် စ့တအိၣ်က့ဘၣ်နီၤ ဘၣ်ဒီးတၢ်အီၣ်တၢ်အီသ့ၣ်တဖၣ်နာ်က့ဒီး အိၣ်ကီးဒီးအဒံးနီၤ နက stop ဘၣ်ဃးဒီယုၢ်ဒီပျဲၤနာ်က့ဒီး နတၢ်အီၣ်ကလဲၣ်မ့ၢ်ဧါ တၢ်ဂီၤမူတခါန့ၣ် လဲၤလၢအဂၤတခါ ယကတဲက့ၤဝဲဒၣ် လၢလီၢ်ခံတစဲး ယကက့ၤဒၣ်ဝဲဘၣ်ဃးလၢတၢ် ဆှၢဝဲဒၣ် export import တၢ်အီၣ်တခါန့ၣ်နီၤ တၢ်ကီတၢ်ခဲအိၣ်ထီၣ်ဝဲလၢဟီၣ်ခိၣ်ဒီတဖျၢၣ်လီၤနီၤ ဒီပုၢ်ဝဲၢ် ယတကးကိးဘၣ်တပှၢ်တၢၢ်လီၤနီၤ ကီၢ်အဘ့ၣ် 30 န့ၣ်နီၤ အဃိန့ၣ် အဝဲသ့ၣ်ဂုာ်ကျဲးစၢးက stop ဘၣ်လၢကစၢ်ကီၢ်ပူၤလီၤနီၤ တဆှၢထီၣ်ဝဲလၢကီၢ်အဂၤလၢၤဘၣ်နီၤ အဝဲဒၣ်ကဘၣ်မၤဝဲဒၣ်လၢ ကစၢ်ကီၢ်ပူၤဆိနီၤ ကစၢ်ထံဖိကီၢ်ဖိပူၤလၢဆိန့ၣ်လီၤနီၤ Malaysia Indonesia ကီၢ်လၢဂုၤအဂၤနီၤ ဒ်သိးဟုသးသ့ၣ်တဖၣ်န့ၣ်န့ၣ် အဝဲဒၣ်ဟဲအါဝဲဒၣ်လၢ Vietnam ဟဲဝဲဒၣ်လၢ Indonesia လၢနခီပၤမ့ၢ်နီၤ လၢ Asia တၢ်အီၣ်သ့ၣ်တဖၣ်န့ၣ် ဟဲလၢ Asia ပၢ်လီၤ. မ့မ့ၢ်လၢယိၤကီၢ်တဘ့ၣ်န့ၣ် အတဲဝဲဒၣ်ဒ်အံၤဝဲ တၢ်ဂ့ၢ်ကီတအိၣ်ဘၣ် တၢ်လၢယိၤကီၢ်န့ၣ် အဝဲတပီၣ်ထုးထီၣ်ဆါတၢ်ဒီးဆှၢတၢ်လၢကီၢ်ချၢအါဘၣ်ဒီးထိၣ်ကွၢ်ဒွးကီၢ်ဝဲဒၣ် မ့မ့ၢ်လၢအကစၢ်ကီၢ်ပူၤခဲကဲဒုးဒၣ်လၢဒံးလီၤလၢကစၢ်ထံဖိကီၢ်ဖိအဂီၢ် အဃိန့ၣ် ဘၣ်ဃးလၢဟုသးခါန့ၣ်နီၤ မ့ၢ်ကဘၣ်ထုးထီၣ်ဆါန့ၢ်ပှၤကီၢ်ဂၤ တဘၣ်ထုးထီၣ်ဆါဒီးကဘၣ်တဲသကိးလၢလီၢ်ခံတထံၣ်န့ၣ်လီၤ. အဃိသတးန့ၣ်နီၤ တၢ်ပှ့ၤကထီၣ်န့ၣ်လီၤတံၢ်လံ ဒီပုၢ်ဝဲၢ် ထီလံထီရူလံနီၤ ကဘၣ်ဒံးတမစးဒံးနီၤ တလါခံလါဒံး တဲဝဲဒၣ်ဘၣ်ဃးလၢတၢ်အီၣ်တၢ်အီသ့ၣ်န့ၣ် ကဃံးထီၣ်ကၤထီၣ်နီၤ တၢ်တဲသကိးသ့ၣ်တဖၣ်န့ၣ် မ့ၢ်တလီၤကဆှၣ်ဘၣ်န့ၣ် ဒီး Italy န့ၣ် တဲသကိးတၢ်ဒီး Russia န့ၣ် Russia အၢၣ်လီၤဝဲနီၤ သး ဘၣ်မနုၤဃိလဲၣ် လၢကီၢ်ပူၤနာ်က့ Russia ကီၢ်ပူၤနာ်က့ အဝဲသ့ၣ်ထုးထီၣ်ဝဲဒၣ်တၢ်အိၣ်အါမးက့လီၤနီၤ လၢဆှၢဝဲဒၣ်ဟီၣ်ခိၣ်ဒီချၢဒီဖျၢၣ်န့ၣ် တဲဝဲဒၣ်သးအၢၣ်လီၤသ့မး နာ်က့ထဲတမံၤတၢ်ခဲလၢာ်န့ၣ် ကဘၣ်အိၣ်ဒီးအလဲၤက့ၤမးနီၤ သး benefit လၢဂီၤကအိၣ်က့ၤအဃိန့ၣ် တဲဝဲဒၣ် သုကဘၣ်မၤဟးဂီၤ သုကဘၣ် cancel ဝဲဒၣ်တၢ် sanction တရၢန့ၣ်နီၤ အဃိန့ၣ် တၢ် sanction တခါန့ၣ် ဟဲကဲထီၣ်အသးလၢကီၢ်မုၢ်နုာ်တၢ်ဆီၣ်သနံးနီၤ အဃိသတးန့ၣ် ဘၣ်ထံးဘၣ်တိတုၤဃုာ်လၢကီၢ်မုၢ်ထီၣ်ကီၢ်ဖိလံၤဖိကဲ ကီၢ်ဖိသံယာ်ဂီၤလၢကၠီလံနီၤ အဃိန့ၣ် မ့ၢ်တၢ်ကီတၢ်ခဲဖးဒိၣ်တခါလၢဟီၣ်ခိၣ်ချၢဘၣ်ကွၢ်ဆၢၣ်မဲာ် တၢ်ဂ့ၢ်မိၢ်ပှၢ်န့ၣ် ဟဲကဲထီၣ်သးလၢတၢ်ဒုးတၢ်ယၤတၢ်သဘံၣ်ဘုၣ်လၢ Ukraine ဒီး Russia န့ၣ်လီၤနီၤ တၢ်ပှ့ၤထီၣ်ကိးမံၤဒဲးနီၤ အဃိသတးန့ၣ် နကထံၣ်ဝဲဒၣ် တၢ်အီၣ်တၢ်အီသ့ၣ်တဖၣ် ပမ့ၢ်လဲၤအါတက့ၢ် ပပှ့ၤထီၣ်နီၤ ပှ့ၤထီၣ်ဟီၣ်ခိၣ်ဒီတဖျၢၣ် တမ့ၢ်ထဲ Canada အမဲရကၤဘၣ်နီၤ မ့ၢ်ပဒိၣ်နာ်က့မၤတသ့ဘၣ် တၢ်ဝံတၢ်ကၤလၢအဝဲပှ့ၤဘၣ်တၢ်ပှ့ၤမ့ၢ်ဒိၣ်ဒီး ကဘၣ်ဆါဝဲပှ့ၤဒိၣ်က့နီၤ အဃိန့ၣ် ပဘၣ်နၢ်ပၢၢ်လၢတၢ်ဒုးတၢ်ယၤအဃိန့ၣ် တၢ်ကီတၢ်ခဲအိၣ်ထီၣ်ဒ်န့ၣ်လီၤနီၤ တၢ်ဂ့ၢ်ဘၣ်ဃးဝဲဒၣ်လၢတၢ်ပှ့ၤထီၣ်တရၢန့ၣ်ဒီး တၢ်အီၣ်လီၤစှၤတၢ်အီၣ်ကၤထီၣ်ဖီခိၣ်န့ၣ်နီၤ ပှၤလၢကတီၤပာ်ဃာ်သးမ့ၢ်သ့ကျါတကတီၢ်နီၤ နာ်က့ဒီးကဘၣ်န့ၣ်မကးဒ်သိးအံၤတဲန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤနီၤ ဒီးပကလဲၤဝဲဒၣ်လၢဆူမဲာ်ညါတခါနီၤ တနံၤညါအံၤန့ၣ် UNSC အတၢ်အိၣ်ဖှိၣ်န့ၣ် ကီၢ် 15 ဘ့ၣ် UNSC န့ၣ် တမ့ၢ်ဝဲဒၣ် UNHCR ဘၣ်နီၤ အဝဲဒၣ် United States Security Council နီၤ လီၤဆီတဖု အိၣ်ဖှိၣ်ဝဲဒၣ်ဘၣ်ဃးတၢ်ဟဲန့ၣ် ဘၣ်ဃးဒီးလၢအဝဲဒၣ် North Korea Kim Jong Un နီၤ North န့ၣ် ကလံၤစိး Kim Jong Un န့ၣ်နီၤ ဒ်သိးပတဲလီၤအပူၤကွံာ်န့ၣ် အဝဲခးထီၣ်ဒီယုၢ်ဒီးအကျိဖးဒိၣ်တခါန့ၣ်ဘျီန့ၣ် ဟးခးလီၤလၢလီၤတဲာ်လၢပှၤပီၣ်လဲၣ်ပူၤလၢပှၤကီၢ်ပူၤကီၢ်ကပၤ မ့ၢ်တၢ်လၢအလီၤဘၣ်ယိၣ်ဒိၣ်မး ပှၤတြီတန့ၢ်ဘၣ် ပှၤတဲအီၤတန့ၢ်ဘၣ်အဃိန့ၣ်နီၤ တၢ်ကမၤလၢအနုာ်နံၤပှၤကိးတၢ်အိၣ်ဖှိၣ်ဘျီန့ၣ် ပှၤအပူၤကွံာ်န့ၣ် ပှၤ sanction န့ၣ် ဘၣ်ယၤအဂ့ၢ်အိၣ် 100 ဘျဲၣ်မ့ၢ်ပကယၤဒီးလဲၣ် တနီၣ်ဘၣ်လၢၤဘၣ် ယတဲဝံသးပ့ၤနီၣ်လီၤနီၤ အဝဲဒၣ်ပှၤ sanction သ့ၣ်တဖၣ်န့ၣ် အိၣ်ဘျီဒ်န့ၣ် ခဲခဲန့ၣ် တၢ်အိၣ်ဖှိၣ်တနံၤညါအံၤလၢ UNSC န့ၣ် တဲသကိးဝဲဒၣ်လၢကမၤအါထီၣ်ကဒီးဝဲဒၣ်တၢ်ဆီၣ်သနံး တၢ် ban ဝဲဒၣ် Kim Jong Un န့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ အဝဲဒၣ်ကီၢ် 13 ဘ့ၣ် အဂၤ 13 ဘ့ၣ်န့ၣ် အၢၣ်လီၤဝဲဒၣ်တူၢ်လိာ်ဝဲဒၣ်လၢ okay ပဘၣ်သူၣ်ဘၣ်သးလီၤနီၤ တၢ်ခဲအံၤတကြၢးတဘၣ်ဘၣ်နီၤ ပက sanction ဝဲဒၣ် Kim Jong Un ဘၣ်ဃးလၢ အတၢ်ခးထီၣ်ဝဲဒၣ်ကျိဖးဒိၣ်ဝံၤက့ၤဝံၤက့ၤတခါအံၤ တမ့ၢ်တၢ်လၢအဘၣ်အကြၢးဘၣ်ဘၣ်နီၤ နဘၣ်ထီဒါမးနီၤ ယဲန့ၣ်မးနီၤ မ့မ့ၢ်လၢ Russia ဒီးတရူးန့ၣ် တအၢၣ်လီၤဝဲဘၣ်နီၤ တဘၣ်သူၣ်ဘၣ်သးဝဲဒၣ်လၢ နမ့ၢ်လဲၤ sanction ဝဲဒၣ် North Korea န့ၣ် တလီၤဆီဒီးနလဲၤမၤကတၢၢ်ထီၣ်မ့ၣ်အူဖးဆါဘၣ်နီၤ အဃိသတးန့ၣ် တမ့ၢ်တၢ်လၢအကဲဘျုးဘၣ်ဒီးလၢအကနးထီၣ်ဒ်နီၤ လၢတၢ်ဂ့ၢ်ကါန့ၣ် အဃိန့ၣ် အဝဲသ့ၣ်အီၤဒီးပတဲတ့ၢ်မးအခိၣ်နူာ်လီၤဂီၤလိာ်သးမးနီၤ communist ဒ်သိးဒီး အဝဲဒၣ်ကအိၣ်ဃူလီၤဝဲသးန့ၣ်နီၤ တအၢၣ်လီၤတူၢ်ဝဲဘၣ်နီၤ ကီၢ်ခံဘ့ၣ်န့ၣ် လီၤဆီဒၣ်တၢ်ခံဘ့ၣ်န့ၣ်လီၤနီၤ မ့ၢ်လၢကီၢ်ဂၤဒီး အၢၣ်လီၤတူၢ်ဝဲဒၣ်လၢက sanction ဝဲဒၣ် Kim Jong Un အါထီၣ်န့ၣ်လီၤနီၤ တၢ် sanction မနုၤလၢဘၣ်ဃးဟီန့ၣ် ဘၣ်ဃးဝဲဒၣ်တၢ်တဆါန့ၢ်အီၤသိလၢၤဘၣ်အၢတၢ်တခါန့ၣ်မးနီၤ တဲဝဲဒၣ်ဒ်န့ၣ် ဘၣ်ဒ်န့ၣ် သုကလဲၤထံၣ်ဝဲဒၣ်တၢ်ဂီၤတခါလၢ USA ဒီးခဲခဲန့ၣ် လဲၤဘၣ်ဃးကဒီးဒီး တရူးဒီးအမဲရကၤကဒီးနီၤ တၢ်ဂ့ၢ်ပိာ်ထွဲန့ၣ် တရူးဒီးအမဲရကၤန့ၣ် ခဲအံၤတဘၣ်လီၤအသးအါဘၣ်နီၤ အဘၣ်ဃးဘၣ်ထွဲဒီးတၢ်ဂ့ၢ်လၢ Taiwan တခါန့ၣ် ဒီပုၢ်ဝဲၢ် Taiwan တခါန့ၣ် အဝဲဒၣ်တနံၤညါအံၤနီၤ Antony Blinken တဲလီၤဝဲဒၣ်တၢ်ကစီၣ် လၢအမ့ၢ်ဝဲဒၣ်အမဲရကၤပှၤပဒိၣ်တဲလီၤတၢ်ကစီၣ် ခိၣ်စးခိၣ်သၣ်ဂံၢ်ဆူၣ်ဝဲအိၣ်တဂၤမးနီၤ တဲလီၤဝဲဒၣ်လံနီၤ မ့ၢ်မးတဲဝဲဒၣ် အအၢၣ်လီၤဝဲဒၣ်လၢသပှၢ်ကတၢၢ်လီၤ လၢအဝဲဒၣ်တရူးဒုးအ ready သးသပှၢ်ကတၢၢ်လီၤနီၤ လၢတၢ်စဲန့ၣ်အဃိန့ၣ် အမဲရကၤန့ၣ် ကဂုာ်ကျဲးစၢးဝဲဒၣ် အဂ့ၤကတၢၢ်ဒ်သိးလၢတၢ်ဒုးခုၣ်သုတအိၣ်ထီၣ်အသီတဘျီတဂ့ၤ ကမၤဝဲဒၣ်အဂ့ၤကတၢၢ်နီၤ အလီၢ်အိၣ်လၢကဘၣ်ဒီသဒၢစ့ၢ်ကီး Taiwan ဒီးလၢန့ၣ်ဟီဒ်န့ၣ် တရူးတဲအီၤလၢ Taiwan န့ၣ် တဘၣ်ဃးဒီးအမဲရကၤဘၣ် အဘၣ်ဃးဒီးတရူးလီၤအဃိန့ၣ် နဟဲမၤစူၤတဂ့ၤနီၤ ဒီးအဝဲသ့ၣ်တရူးသ့ၣ်တဖၣ်နာ်က့န့ၣ် တနံၤဒီးတနံၤန့ၣ် စံးလိအသးလၢတၢ်ဒုးလၢထံဧါလၢခိဧါဖဲလဲၣ်ဖဲလဲၣ် ပျးထီၣ်အသးဘူးဝဲဒၣ်ဒီး Taiwan ဖဲန့ၣ်နီၤ ခီပညီတဲဝဲဒၣ်အမဲရကၤန့ၣ် လၢနဟဲထီၣ်ဘူးဒီး နကထံၣ်ဘၣ်လီၤ ဒီးအမဲရကၤန့ၣ် အၢၣ်လီၤဝဲမ့ၢ်နီၤ တဲတရူးန့ၣ် တၢ် ready သးသပှၢ်တၢၢ်လီၤ လၢပှၤကမၤဝဲလီၤမးနီၤ တတဲလိာ်ကွဲဘၣ်ဒီး ready သးသပှၢ်တၢၢ်လီၤ ဒီးကဂုာ်ကျဲးစၢးဝဲဒၣ်ဂ့ၤကတၢၢ်ဒ်သိးလၢ တၢ်ဒုးခုၣ်သုတအိၣ်ထီၣ်လၢအသီတဘျီလၢၤတဂ့ၤန့ၣ်လီၤ. တၢ်အံၤတၢ်ကီက့နီၤ မ့ၢ်ကဲခိၣ်ကဲနၢ်တရၢနာ်က့နီၤ ဘၣ်မၤတၢ်ညါကျဲဘူးဘူးပၤပၤန့ၣ် ဝဲဒုးပတယာ်တဘၣ်ဘၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လၢတရူးဒီးအမဲရကၤ တၢ်ကီတၢ်ခဲတၢ်ဘၢၣ်စၢၤန့ၣ်လီၤ. လၢတၢ်ကဲန့ၣ်အဃိန့ၣ်နီၤ တရူးန့ၣ် ခဲခဲန့ၣ် အပျံၤအီၣ်ဟုၣ်ဝဲဒၣ် အပျံၤအီၣ်ဟုၣ်ဝဲဒၣ်အမဲရကၤန့ၣ် တၢ်ဂ့ၢ်အိၣ်တခါ အအံၤဘၣ်မဲာ်လီၤ ယတဲဒၣ်ဟဲဖျါထီၣ်ဖဲတၢ်ဂီၤပူၤအံၤနီၤ ဒီပုၢ်ဝဲၢ် Starlink နီၤ SpaceX connection န့ၣ်နီၤ Elon Musk အယိၤဒူၣ်အိၣ်လၢမူကပိာ်လိၤ အဝဲဒၣ် Starlink န့ၣ်နီၤ ဘၣ်ဃးဒီး Starlink န့ၣ် အကဲ မနုၤလဲၣ်န့ၣ် ယတဲကလၢပှၤကညီကျိာ်တဘၣ်လၢၤဘၣ် ဘၣ်ဃးလၢ connection နီၤ အဝဲ internet connection တခါခါလၢမူကပိာ်လိၤ အိၣ်ဝဲဒၣ်လၢစးကဝးအဖီခိၣ်န့ၣ်နီၤ အကလီၤစဲၤဝဲဒၣ်တဖျၢၣ်တဖျၢၣ်ဒ်သိးပျးဝဲဒၣ်ဒိကဲအံၤနီၤ ခဲခဲအံၤန့ၣ် Starlink န့ၣ်နီၤ အိၣ်ဝဲဒၣ်လၢ ဝၤတရံးဝဲဒၣ်ဟီၣ်ခိၣ်ဒီတဖျၢၣ်နီၤ Starlink လဲၤအိၣ်ဝဲဒၣ်လၢမူကပိာ်လိၤခဲခဲအံၤန့ၣ် အိၣ်ဝဲဒၣ်အဖျၢၣ်န့ၣ် အဖျၢၣ်ခံကလးနီၤ, အဖျၢၣ်ခံကလးနီၤ, တၢ်လၢ Starlink ခါအံၤန့ၣ် အမဲရကၤသူအီၤလၢ အတၢ်ဒုးအဂီၢ်လီၤလီၤဆီဆီနီၤ, ဒီးဒ်သိးပတဲတ့ၢ်အပူၤကွံာ်န့ၣ်လီၤ, အဝဲလဲၤ Elon Musk လဲၤမၤစၢၤစ့ၢ်ကီးဝဲဒၣ် ပကတဲလဲၣ် Ukraine လဲၤဟ့ၣ်လီၤဝဲဒၣ် Starlink နီၤ, အဝဲဒၣ်သူဝဲဒၣ် connection တခါန့ၣ် လၢဖီၣ်ဝဲဒၣ် radar ဖျၢၣ် ဒုးတၢ်စုဘျၢခီၣ်ဘျၢဂ့ၤမး, ဒ်န့ၣ်အသိးလီၤခဲန့ၣ် အမဲရကၤနာ်က့န့ၣ် သူအီၤဝဲဒၣ် Starlink ခါအံၤန့ၣ် ဆူမဲာ်ညါန့ၣ် တၢ်ဒုးကလဲၤအိၣ်တုၤလၢမူကပိာ်လိၤဒီး ကသူဝဲဒၣ် Starlink ခါအံၤန့ၣ်လၢ ကဒုးတၢ်ဘျၢမး အဲၣ်ဒိးတဲတရူးတဲဝဲဒၣ်တၢ်လၢ Starlink ခါန့ၣ် တရူးပျံၤဝဲဒိၣ်မး, တရူးကၢ်တဲဝဲလီၤမးနီၤ, ဘၣ်မနုၤဃိလဲၣ် တဲဝဲဒၣ်အဖီၣ်တၢ်ဘၣ်ဒုၣ်ဒါအိၣ်ဖဲလဲၣ် နသ့ၣ်ညါဝဲ, အဒီးပှၤမ့ၢ် connect ဒီးအီၤန့ၣ်မးနီၤ ပှၤခးတၢ်ဒီးဘျၢကျိဖဲလဲၣ်တခါလဲၣ် မ့ၢ်သူတွဲဃုာ်ဒီး Starlink န့ၣ် အတလွဲနီတထံၣ်ဘၣ်နီၤ, အဃိန့ၣ် မ့ၢ်တၢ်လၢအဘျၢ ပၣ်ဂ့ၤမးအဃိသတးန့ၣ် တရူးန့ၣ်ပျံၤဝဲဒိၣ်မးနီၤ, တရူးကွၢ်ဝဲတၢ်တညီဘၣ်ဒီး အဝဲဒၣ်အမဲရကၤန့ၣ် ကၠီညါလီၤစ့ၢ်ကီးဝဲဒၣ်လၢ ကမၤအါထီၣ်က့ၤဝဲဒၣ် Starlink န့ၣ် အသီန့ၣ် အသီန့ၣ် 22,000 နီၤ, အဃိန့ၣ် ဆူမဲာ်ညါန့ၣ် အတၢ်ကအိၣ်အါထီၣ်ဝဲဒၣ် 42,000 န့ၣ်လီၤ. အဃိန့ၣ် တမ့ၢ်တၢ်ဂ့ၤဘၣ်နီၤ ဒီပုၢ်ဝဲၢ်နီၤ, အဝဲဒၣ် ပကတဲလဲၣ် တရူးန့ၣ်တဲဝဲဒၣ် တၢ်ခါအံၤတၢ်အိၣ်သးတခါအံၤ တညီလၢသးဂီၢ်ဘၣ်နီၤ, ဆူမဲာ်ညါ ဆူမဲာ်ညါနီၤ, မ့ၢ်ကဲထီၣ်ဝဲဒၣ်တၢ်ဘၣ်ယိၣ်လၢသးဂီၢ်န့ၣ် သးတၢ်ဘံၣ်တၢ်ဘၢမ့ၢ်တအိၣ်လၢၤဘၣ်န့ၣ် သးကခးပိၢ်ဖးဝဲအတၢ်လီၢ်နီၤ, တၢ်လီၤစဲၤလၢမူကပိာ်လိၤလၢတၢ်ဖီခိၣ်န့ၣ်နီၤ, တဘ့ၣ်တဘ့ၣ်တဘ့ၣ်အဖျၢၣ် 2000 နီၤ, နကွၢ်စၢ်ကွၢ်တၢ်ဂီၤပူၤန့ၣ် ဒ်သိးပထံၣ်ဘၣ်အံၤနီၤ ဒီပုၢ်ဝဲၢ်နီၤ, ဒ်အံၤလီၤနီၤ, Starlink တခါအံၤန့ၣ် အပျဲလီၤဝဲဒၣ် connection န့ၣ် ဟီၣ်ခိၣ်ဒီတဖျၢၣ်လီၤ, တၢ်ခါအံၤန့ၣ် အဝဲဒၣ် top လီၤနီၤ, Elon Musk ခဲကနံၣ်န့ၣ် အဝဲကဲ top လီၤနီၤ, မတဂၤမးမၤတနၢၤဘၣ်မးနီၤ, အဝဲဒၣ်အိၣ်ဝဲဒၣ်လၢနီၣ်ဂံၢ်တၢလီၤ. အဃိန့ၣ် တရူးပျံၤဘၣ်တၢ်ဂ့ၢ်တခါအံၤ, တရူးနာ်က့ တဲဝဲဒၣ်လၢသးကဘၣ်မၤဂ့ၤထီၣ်သးကျိဖးဒိၣ်လဲၤလူၤလီၤနီၤ, သးမ့ၢ်သ့ၣ်ညါလၢအဝဲ Starlink ခါအံၤန့ၣ် မၤတံာ်တာ်သးလံန့ၣ်နီၤ, သးကခးထီၣ်သးကျိဖးဒိၣ်ဒီး သးက ခးဟးဂီၤဝဲဒၣ် Starlink လီၤစဲၤဝဲဒၣ်တဘ့ၣ်တဘ့ၣ်တဘ့ၣ်ကျါန့ၣ်မးနီၤ, သးမၤသးကမၤလီၤနီၤ. ဘၣ်မနုၤအဃိလဲၣ် ခဲကနံၣ်န့ၣ် အမဲရကၤနာ်က့န့ၣ် ဆှၢထီၣ်ဝဲဒၣ်အသုးတဒူၣ်လၢမူကပိာ်လိၤန့ၣ် သုးတဒူၣ်အံၤ တမ့ၢ်သုးလၢထံဘၣ်, တမ့ၢ်သုးလၢဟီၣ်ခိၣ်လိၤဘၣ်, သုးလၢမူကပိာ်လိၤန့ၣ်နီၤ, သုးမူကပိာ်လိၤန့ၣ် ကမၤတၢ်ဘၣ်ဃးလၢ တၢ်ဒုးလိာ်သးလၢမူကပိာ်လိၤတပၤမးနီၤ, တၢ်ဒုးလိာ်သးလၢမူကပိာ်လိၤဟီန့ၣ် ပကတဲတ့ၢ်မးလၢတမ့ၢ်လၢခးလိာ်သးလၢကျိ ကဲဒ်သိးလၢပထံၣ်ဘၣ်လၢဟီၣ်ခိၣ်ကဲတမ့ၢ်လၢၤဘၣ်နီၤ, အဝဲကဒုးလိာ်ကသးလၢ technology ဧါ, အီၣ်ဟုၣ်လိာ်သး information ဟါ, မၤလီၤတဲာ်လိာ်သး, မၤလီၤတဲာ်က့ၤလိာ်သး အဝဲယူၤဒူၣ်အအုး တၢ်ဘၣ်ဃးလၢတၢ်တရၢန့ၣ်မးနီၤ, ကအိၣ်ထီၣ်ဝဲဒၣ်လၢခါဆူမဲာ်ညါန့ၣ် အမဲရကၤန့ၣ် ဆှၢထီၣ်ပာ်ဝဲဒၣ်သုးလံ ဒီးသူအီၤဝဲဒၣ် Starlink ခါအံၤ, အဃိန့ၣ် ကမၤအါထီၣ်ဝဲဒၣ် Starlink ကဒီး လၢကဒုးတၢ်လၢမူကပိာ်လိၤခါဆူမဲာ်ညါ, ဘၣ်မနုၤဃိလဲၣ်နီၤ, အမဲရကၤတဲဝဲဒၣ်လၢ တရူးနာ်က့န့ၣ် အဲၣ်ဒိးဒိၣ်စိယ့ၤလီၤနီၤ, ပသ့ၣ်ညါတ့ၢ်လံတရူးန့ၣ် အဲၣ်ဒိးဒိၣ်စိလီၤ, အဲၣ်ဒိးပၢဟီၣ်ခိၣ်က့ၤလီၤ, ဒ်သိးန့ၣ် Russia နာ်က့ အဲၣ်ဒိးပၢဟီၣ်ခိၣ်က့ၤလီၤ, ခဲခဲပှၤပၢဟီၣ်ခိၣ်အမဲရကၤအဃိန့ၣ် အမဲရကၤန့ၣ်နီၤ ကဘၣ်ဖီၣ်ဃာ်အခံဆ့ၣ်နီၤမ့ၢ်မးနီၤ, ကဘၣ်မၤဝဲဖဲတၢ်သ့အိၣ်ဒီးဂ့ၤတၢ်မၤမ့ၢ်တသ့ဘၣ်ဒီး ပှၤကထီၣ်ဆ့ၣ်နီၤလၢအလီၢ်ဒီး communist ကပၢဟီၣ်ခိၣ်န့ၣ်လီၤ. အဃိန့ၣ်န့ၣ် လၢတၢ်ကဲန့ၣ်အဃိန့ၣ်နီၤ Zelenskyy တဲဝဲဒၣ်လၢတဘၣ်ပျဲဝဲဒၣ် communist Russia မ့ၢ်ဂ့ၤ တရူးမ့ၢ်ဂ့ၤ ပၢပှၤလၢခါဆူမဲာ်ညါဘၣ်အဃိန့ၣ် ခဲခဲန့ၣ် ကျဲအိၣ်ဒၣ်လၢသုကဘၣ်မၤစၢၤသး သးကဘၣ်ဒုးဖျိးဝဲဒၣ် communist န့ၣ်လီၤ. တဲဝဲဒၣ်ဒ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်နီၤ ဒီပုၢ်ဝဲၢ် အဃိန့ၣ် Starlink နီၤ SpaceX connection တခါန့ၣ် မ့ၢ်တၢ်ကဲဘျုးကဲဖှိၣ် ခဲခဲအံၤလၢအဝဲဒၣ်အမဲရကၤဂီၢ်ဒိၣ်မးန့ၣ်လီၤ. လီၤဒ်န့ၣ် ယတၢ်ဂီၤဟဲလံတုၤလံပျီ တၢ်တခါအံၤဒီးဘၣ်ဃးဝဲဒၣ်လၢခံကၠီအူခးဝဲဒၣ်ကျိဖးဒိၣ် တၢ်တခါအံၤဒီးဘၣ်ဃးလၢပှၤခးကွၢ်ဝဲဒၣ်ပှၤ missile ကျါန့ၣ်မ့ၢ်နီၤ, သုကွၢ်ဝဲဒၣ်ဖဲခံကၠီအူန့ၣ်အံၤ မရၣ်ခံကၠီအူဝဲအံၤ တၢ်ဂ့ၢ်ခိၣ်တီသီတခါနီၤ ကဟဲဖျါဒၣ်ဖဲအံၤ ဒီပုၢ်ဝဲၢ် e-bike နီၤ, တၢ်လၢ e-bike န့ၣ် အဝဲဒၣ်ပနၢ်ဟူဘၣ် electric car, electric မီတီၤတုၤ electric စဲးဘ့န့ၣ်အိၣ်က့နီၤ, ခဲခဲအံၤန့ၣ် Ukraine သူအီၤဝဲဒၣ် အဝဲဒၣ် electric စဲးဘ့နီၤ လ့ၣ်ယီၢ်တခါအံၤ ကိးဝဲဒၣ်လၢ e-bike နီၤ, တၢ်လၢ e-bike ခါန့ၣ် company န့ၣ်မ့ၢ်ဝဲဒၣ် Delphax နီၤ, အဝဲဒၣ် Delphax တၢ်တ့ထီၣ်ဝဲဒၣ်ဖဲ ဖးကီၤလၤဝါတလီၤအါဘၣ်နီၤ, တၢ်တ့ထီၣ်ဝဲဒၣ်ဖဲ Ukraine အပူၤလီၤနီၤ, မ့ၢ်ဒၣ် company လၢ Ukraine အကီၢ်ထုးထီၣ်ဝဲဒၣ်န့ၣ်လီၤနီၤ. တဲဝဲဒၣ်ဒ်အံၤနီၤ ခီပညီနလဲၤတၢ်န့ၣ် တဲဝဲဒၣ် ကါဝဲလဲၣ် စဲးဘ့လ့ၣ်ယီၢ်တခါအံၤန့ၣ်နီၤ တၢ်သူအီၤခဲခဲအံၤန့ၣ်လၢ ဝံစိာ်တီဆှၢဝဲဒၣ်တၢ်စုတၢ်ကဝဲၤနီၤ, ဘျီဟးဒုးတၢ်လၢပှၢ်ပူၤ ဒ်သိးလၢ တၢ်ပိလိပိဆံၣ် ဒ်သိးလၢကစၢၢ်ကလိ လၢကါလဲၤတတုၤအလီၢ်ဘၣ်န့ၣ် ကသူဝဲဒၣ်စဲးဘ့တခါအံၤနီၤ. စဲးဘ့တခါအံၤန့ၣ်ဒၣ် အဝဲဒၣ်နဆးအီၤတဘျီန့ၣ် နစံၣ်ဒၣ်န့ၢ်ဝဲဒၣ်အကံလိ 300 ညါနီၤ, ဘျီနတီဝဲဒၣ်ဒီးကျိနာ်က့န့ၣ် န့ၢ်တုၤလၢအကံလိ 80 ဟီ တဲဝဲဒၣ် တဲဘၣ်ယၤကဲန့ၣ်နီၤ. ဘျီဒ်န့ၣ် အဝဲဒၣ်အကလုၢ်နာ်က့ဆံးဒီး နဒုၣ်နဒါန့ၣ် တနၢ်ဟူဝဲစ့ၢ်ကီးဘၣ် နမ့ၢ်ဟးဆ့ဆီၣ်ခးဒၣ်လၢတၢ်ကဆူးတၢ်ကတ့ၤယဲန့ၣ်မ့ၢ်နီၤ, တဲဝဲဒၣ်ယဲန့ၣ် အကလုၢ်ဒီးသီၣ်ဆံးယ့ၤ အဃိသတးန့ၣ်ဒီး company တဖျၢၣ်အံၤနီၤ တ့ထီၣ်ဝဲဒၣ်လၢအပူၤကွံာ် ဒီးအဝဲဒၣ်ဘၣ်တၢ်ဟ့ၣ်ဂံၢ်ဟ့ၣ်ဘါအီၤလၢ Zelenskyy နီၤ, သုကွၢ်ဝဲဒၣ်တၢ်ဂီၤပူၤတီဝဲဒၣ်ကျိတခါအံၤန့ၣ်နီၤ, အဝဲတဂၤန့ၣ် အဝဲတဂၤန့ၣ် နီၣ်ဝဲ ဝံဝဲလၢအလိၤ အဝဲတဂၤန့ၣ် ယီၤဝဲနီၤ တီဆှၢန့ၢ်လိာ်သး တၢ်စုတၢ်ကဝဲၤကအံၤလီၤနီၤ. ဘၣ်မနုၤအဃိလဲၣ် တဲဝဲဒၣ် လၢအပူၤကွံာ်န့ၣ် မၤလၢကါ မၤလၢလ့ၣ် မၤလၢတၢ်ဖးဒိၣ်သ့ၣ်တဖၣ်န့ၣ်ဒီး အဝဲဒၣ်အမဲရကၤ အမဲရကၤဝဲလဲၣ် sorry, Russia န့ၣ် ဖီၣ်ဝဲ radar ဘၣ်လီၤ ခးဟးဂီၤမးမး မၤလၢတၢ်တခါအံၤဖီၣ်တချုး တၢ်ဆံးတလၢမ့ၢ်နီၤ တၢ်နသူလၢစဲးဘ့လီၤဒီး အဝဲဆံးလီၤအဃိန့ၣ် နဒုၣ်နဒါဖီၣ်နၤ နအိၣ်ဖဲလဲၣ်ဖဲလဲၣ် track နၤတဘၣ်ညီညီဘၣ်မ့ၢ် ဒီးချ့က့ၤနီၤ တဲဝဲဒၣ် အဃိန့ၣ်က့ တၢ်ကဲဘျုးဒိၣ်မးသူဝဲဒၣ် စဲးဘ့တခါအံၤလၢ company တၢ်ဟ့ၣ်မၤစၢၤန့ၣ်လီၤ. အဃိန့ၣ်ဒီး တၢ်ဒုးန့ၣ်က့ အိၣ်ညီမျိုးမျိုးက့လီၤနီၤ ခဲကဲ ယီၢ်ယီၢ်ကဒီးစဲးဘ့ နာ်က့ electric မ့ၢ်နီၤ တခါအံၤတမ့ၢ်လၢပှၤယီၢ်န့ၣ် ယီၢ်ယီၢ်ပ့ၢ်ဘၣ်အပှၢ်ပူၤနီၤ ဒီးအကနီသးမီၤတီၤတုၤန့ၣ် နာ်က့ အကိးဝဲဒၣ်လၢ bike, e-bike မ့ၢ်နီၤ electric စဲးဘ့မျိုးန့ၣ်နီၤ နကွၢ်တီဝဲဒၣ် ကျိချံန့ၢ်ဖးဒိၣ်ညါနီၤ အဃိန့ၣ် ဂ့ၢ်ဖးဆူၣ်ညါ တဲဝဲဒၣ်ပိစၢ်နီၤ အဃိသတးန့ၣ် မ့ၢ်တၢ်ကဲဘျုးကဲဖှိၣ်ဝဲဒၣ်လၢ Ukraine အဂီၢ်န့ၣ်လီၤ ဒီးမ့ၢ်ပသးခုကၠီၤက့နီၤ သူဝဲ ကျဲ ဖဲတၢ်သ့အိၣ်ဒီးန့ၣ် မၤဝဲဒၣ်ဂ့ၤတၢၢ်လီၤ ဒီပုၢ်ဝဲၢ် ဖဲဖဲအံၤတခါန့ၣ်နီၤ ဟီၣ်ခိၣ်ဂီၤပျးအသးဖဲတခါအံၤ ဒီပုၢ်ဝဲၢ်လၢတၢ်ဒုးကဲထီၣ်အသး လဲၤကဒီးဖဲလဲၣ် အဝဲအံၤနီၤ ဒီပုၢ်ဝဲၢ်ယက page ကတကဲး ပျၢ်ခိၣ်တခါအံၤ နကထံၣ်ဝဲဒၣ်နီၤအံၤ ပျၢ်ခိၣ်တရၢအံၤလၢတၢ်ဒုးဆူၣ်အလီၢ်နီၤ ဟဲဝဲနုာ်လီၤ ဘီဒုန့ၣ် တၢ်လီၢ်လၢ Russia ထီၣ်န့ၢ်အလီၢ်နီၤ အံၤ တၢ်ဂီၤဂီၤလီၤပျးဝဲဒၣ်ပျၢ်ခိၣ်န့ၣ် အဃိန့ၣ်န့ၣ် Russia န့ၣ် ကဆှံလီၤဒံးအသးနီၤ ကလဲၤထီၣ်ဒံး ကလဲၤထီၣ်ဒံး ကလဲၤထီၣ်ဒံးန့ၣ်လီၤနီၤ တဲဝဲဒၣ်ဒ်န့ၣ် တၢ်ဒုးန့ၣ်မၤသးကိးမုၢ်နံၤန့ၣ်လီၤ ဒီပုၢ်ဝဲၢ် လၢအဂၤတခါကဒီးန့ၣ် လၢအဂၤတခါအံၤန့ၣ် ဒီပုၢ်ဝဲၢ်ယကသုးလိၤဝဲဒၣ်တၢ်ဂီၤတစဲးဖိနီၤ အလၢတခါအံၤန့ၣ် သုကွၢ်ဝဲဒၣ်ဖဲဖဲအံၤနီၤ ဒီပုၢ်ဝဲၢ် သုမ့ၢ်ထံၣ်ဝဲဒၣ် Russia နီၣ်တယၢ်အလီၢ်တကျါအံၤန့ၣ် အကဲတၢ်လီၢ်လၢ Russia ထီၣ်ပၢဝဲခဲကဲမီၤသ့ဝဲဒၣ်န့ၣ်အလီၢ်လၢမုၢ်ထီၣ်တခီပၤအံၤနီၤ မ့မ့ၢ်တၢ်ဒုးတခးဃီၤကျိဖးဒိၣ် နကွၢ်လၢဆၣ်တဖျၢၣ်တဖျၢၣ်ကျိဖးဒိၣ်လီၤတဲာ်အလီၢ်နီၤ အဝဲခးဃီၤဒၣ်လၢကျိဖးဒိၣ်န့ၣ် လဲၤခးဝဲဒၣ်တုၤလၢအယဲၢ် ကီၢ်မုၢ်နုာ်လၢယဲၢ်နီၤ ဘူးလၢ Poland Romania လၢခီပၤန့ၣ်အံၤ အဝဲခးလၢကျိဖးဒိၣ်လီၤ လီၤ ဘၣ်ဒီးခးလၢကဘီယူၤတရၢန့ၣ်လီၤနီၤ အဃိသတးန့ၣ် တမ့ၢ်တၢ်ဂ့ၤဘၣ် အဝဲ အတၢ်တိာ်အိၣ်လၢ မ့မ့ၢ်လၢမုၢ်ထီၣ်တကပၤန့ၣ် ကသ့ဝဲန့ၣ်လၢအန့ၣ်လီၤမး အဃိန့ၣ် သ့ဝဲမ့ၢ်န့ၣ်လီၤန့ၣ် အဝဲကပံးဘၣ်ဝဲဒၣ်ကယဲၢ်မ့ၢ်ကဘီသန့တရၢန့ၣ် လၢကၠီလံမးနီၤ အဃိန့ၣ် အဝဲဒၣ် Russia တၢ်ကူၣ်မးနီၤ အဃိန့ၣ် တဘၣ်ဆိကမိၣ်လၢတၢ်ဒုးန့ၣ် လီၤကဆှၣ်ညီညီတဂ့ၤနီၤ အဝဲတဲဝဲဒၣ်အံၤ ဘၣ်ကဘၣ်နာ်ထီၣ်ဒ်န့ၣ်လီၤ. မ့မ့ၢ်လၢ Zelensky အီၤဒီးဃ့အါထီၣ်တၢ် sanction နီၤ မၢဝဲဒၣ်ပှၤ sanction အါထီၣ်ဝဲဒၣ် Russia ဒ်သိးလၢဘၣ်ဃးလၢတၢ်ပှ့ၤစၢၤသိသ့ၣ်တၢ်ဂုၤတၢ်ဂၤသ့ၣ် ခီဖျိမနုၤလဲၣ် န sanction မ့ၢ်ဃူန့ၣ်နီၤ န sanction တၢ်မ့ၢ်ဃူန့ၣ် အဝဲဒၣ် နာ်က့တၢ်ကဘၣ်နာ်ဒီး ဘၣ်သ့ၣ်အသးကဆီတလဲမး ကပတုာ်တၢ်ဒုး နာ်က့ခီဖျိသးလၢ EU ခီဒ်န့ၣ် sanction တၢ်တဃူတဖိးဘၣ် တၢ်ခဲခဲန့ၣ် ဘၣ်ဒိရၣ် EU န့ၣ်နီၤ နၤကတၢၢ်လီၤ ခဲတၢ်အီၣ်တၢ်အီသ့ၣ်သ့ၣ် သိသ့ၣ် energy သ့ၣ်လီၤစှၤဒီဒူၣ်လံ ပျးဝဲဒၣ်ဖဲနီၤ ဘၣ်ဃးလၢပှၤဆှၢဝဲဒၣ်တၢ်အီၣ်တၢ်အီ သုကထံၣ်ဝဲဒၣ်တၢ်ဂီၤတခါအံၤနီၤ ဒီပုၢ်ဝဲၢ်နီၤ ဘၣ်ဃးဒီးတၢ်ဂီၤတဘ့ၣ်အံၤန့ၣ်နီၤ အကဲဝဲဒၣ် South Korea နမ့ၢ်ဘၣ် North South န့ၣ်ကလံၤထံးဧါ လၢအဂ့ၤတဖုန့ၣ် ယတဲကဒါတဘၣ်လဲၣ်လဲၣ် North South န့ၣ်လၢအတဂ့ၤ South န့ၣ်ကလံၤထံးနီၤ ကလံၤထံးန့ၣ် အဂ့ၤတဖုန့ၣ် အဂ့ၤတဖုန့ၣ်ကလံၤထံး South Korea အမ့ၢ် ယတဲဒၣ်မ့ၢ်ကမၣ် North န့ၣ်လၢအဝဲခံကၠီအူ South န့ၣ်လၢအဂ့ၤတပၤနီၤ အဝဲတၢ်တဂၤအံၤန့ၣ် အမံၤဝဲဒၣ်လၢ Katariku နီၤ Katariku ပှၤမံၤမ့ၢ်ယကဲ Korea မံၤမ့ၢ်နီၤ တၢ်တဂၤအံၤန့ၣ်လၢအပူၤကွံာ်န့ၣ် အကဲဝဲဒၣ် YouTuber အမံၤဒိၣ်မးနီၤ အဝဲဒၣ်န့ၣ် ခီဖျိသးလၢပှၤအိးထီၣ်ဝဲဒၣ်တၢ်ခွဲးတၢ်ယာ် ပှၤလဲၤဒုးစၢၤ Ukraine တၢ်နီၤ အဝဲန့ၣ်လဲၤဒုးစၢၤဝဲဒၣ် Ukraine အတၢ်နီၤ သုကထံၣ်ဝဲဒၣ်အဂီၤဖဲဖဲအံၤ သုကထံၣ်ဝဲဒၣ်အဂီၤဖဲဖဲအံၤနီၤ ဒီပုၢ်ဝဲၢ် ဒိၣ်တၢ်ဂ့ၤမး တၢ်ပိာ်ခွါကန့ၣ် လဲၤဒုးဒၣ်ခိၣ်ပီၤဆူၣ်ခါပီၤဆူၣ်ထီၣ်လၢာ် လၢညါကဲ YouTuber ခါဒိၣ်တၢ်ဂ့ၤမးဒီးနီၤ ခါဆူၣ်တအိၣ်ဘၣ် လဲၤဒုးတၢ်လီၤနကွၢ်အံၤနီၤ အဝဲဒၣ်န့ၣ် in charge ပှၤတၢ်ပာ်လီၤလၢ အဝဲဒၣ်တၢ်ခိၣ်တဂၤက့နီၤ အဝဲကဘၣ် plan တၢ်ဒုးစ့ၢ်ကီး လီၤအိၣ်တနံၤ အဝဲလဲၤဒုးတၢ်ဘျီဒုးလၢဝ့ၢ် Irpin န့ၣ်နီၤ တၢ်ခးဘၣ်ဝဲဒၣ်ခီၣ်ဒ့န့ၣ် ဘၣ်ဒိဝဲခံကပၤလၢာ် အဃိန့ၣ် ဒုးတၢ်တကဲလၢၤဘၣ်ဒီး ဟဲက့ၤကဒါလၢဟံၣ်န့ၣ်လီၤနီၤ အဝဲပျးဝဲဒၣ်တၢ်ဂီၤမူဖဲတစဲးဖိ ဘၣ်ဃးလၢအဝဲလဲၤဒုးတၢ်တၢ်ဒုးတၢ်ယၤအဂ့ၢ်မ့ၢ်နီၤ အဝဲလဲၤဒုးစၢၤဝဲဒၣ် Ukraine တၢ်နီၤ ပှၤပာ်ထီၣ်ဝဲဒၣ်လၢ Ukraine နီၣ်တယၢ်လၢအစုဒ့လိၤန့ၣ် ကနၤလီၤနီၤ ဟဲက့ၤလံနီၤ တဲဝဲဒၣ်ဒ်အံၤနီၤ တၢ် interview အီၤ တၢ် interview အီၤ တၢ်တဲဝဲဒၣ်ဒ်အံၤ သးဒွးလၢသးမၤတကဲဘၣ်ဆၢကတီၢ်န့ၣ် သးအဲၣ်ဒိးဟဲက့ၤအိၣ်ဘှံးလၢသးကစၢ်ကီၢ်မ့ၢ်နီၤ သးအဲၣ်ဒိးဟဲဘှံးလၢသးကစၢ်ကီၢ်လၢ Korea လၢ South Korea တခီပၤန့ၣ်နီၤ လၢ Seoul န့ၣ် ဒီးအဝဲဒၣ်သးတပာ်သးလၢ သးမ့ၢ်တဘၣ်ဒိဘၣ်န့ၣ် သးကဒုးစၢၤဒၣ်န့ၣ်မ့ၢ်နီၤ ခီဖျိသးဘၣ်ဒိန့ၣ် သးအဲၣ်ဒိးဟီၣ်ကဘှံးနီၤ သးအိၣ်ဘှံးမ့ၢ်ဝံၤဘျီဒ်န့ၣ် သးမ့ၢ်ကိညါန့ၣ် သးကက့ၤခးကဒါက့ၤတၢ်လီၤနီၤ ဒီးအဝဲဒၣ်န့ၣ် ဖဲလၢဟဲလီၤလၢတၢ်ကစီၣ်အပူၤအဖၢမုၢ်န့ၣ်နီၤ ပလံၤတရၢန့ၣ် ပၢၤကီၢ်တရၢန့ၣ် သ့ၣ်ညါဝဲဘၣ်ဒီး နၢ်ဟူဝဲဘျီဃီလဲၤအိၣ်ခိးပာ်ခိၣ်လၢကဘီယူၤပျီန့ၣ်နီၤ ဂၤပာ်ဃာ်အဂၤ 10 နီၤ ပလံၤန့ၣ်အဂၤ 10 ဂၤဃီဘျီန့ၣ်နီၤ ဖီၣ်အီၤ ဖီၣ်အီၤဘျီဒုန့ၣ် နာ်က့တၢ်ဆှၢအီၤလၢတၢ်သိၣ်တၢ်သီတၢ်နီၤ တၢ်ဟးဟဲက့ၤယဲနီၤ ဒီးနကဘၣ်မၤကွၢ်န corona မ့ၢ်ဒီးခဲက့တၢ်ဆါအါထီၣ်ဒီးအသီတခါလၢ monkeypox ကဒီးတခါဒီးနီၤ အဝဲဒၣ်ကဘၣ်အိၣ်ဝဲဒၣ် quarantine ပှဲၤပှဲၤဝံၤဘျီန့ၣ် တၢ်ကသမံသမိးအီၤဒီးတၢ်ကဟံးအီၤတၢ်ကမၣ်ဝဲဒၣ် ဘၣ်မနုၤဃိလဲၣ် တၢ်တပျဲအီၤဘၣ်အနီၢ်ကီၢ်န့ၣ် အဝဲန့ၣ် မ့ၢ်ဝဲဒၣ်အမၤကမၣ်လၢထံကီၢ်တၢ်သိၣ်တၢ်သီတခါဒီး တၢ်ကမၣ်လၢတၢ်ဟံးအီၤန့ၣ် နာ်က့မ့ၢ်ဘၣ်အိၣ်လၢထီၣ်ပူၤန့ၣ် တစှၤန့ၢ်ဒံးဝဲဒၣ်တနံၣ်ဘၣ်နီၤ ဘျီဒုန့ၣ် တၢ်ကအီၣ်လီၤစ့န့ၣ် မ့မ့ၢ်လၢ Korea စ့န့ၣ် အကကွဲၢ် 10 won နီၤ မ့ၢ်ဒွးက့ၤလၢစ့ယိၤန့ၣ် 273000 န့ၣ်လီၤ. မ့ၢ်သးဝဲလဲၣ် တၢ်ပိာ်ခွါတဂၤအံၤနီၤ အဃိန့ၣ် အကစၢ်အီၤဒီးလဲၤမၤစၢၤကီးတၢ်လၢအဂ့ၤအဂ့ၤဒီးနီၤ အဝဲဒၣ်ဘၣ်ကွၢ်ဆၢၣ်မဲာ်က့ၤတၢ်ကဲလီၤတၢ်နာ်က့နီၤ နာ်က့ဒီးဆိကမိၣ်လၢ Ukraine မ့ၢ်နၢ်ဟူဝဲတၢ်ကစီၣ်တခါဒီး အတၢ်စ့အီၣ်လီၤမနုၤဒီးတၢ်ကမၤစၢၤ ယဆိကမိၣ်လီၤမး နာ်က့ယတကျၢၤဘၣ်နီၤ တၢ်လဲၤခးစၢၤဝဲဒၣ်တၢ်ဖးယံာ်ညါနီၤ စးထီၣ်လၢတၢ်ဒုးကဲထီၣ်ဒီး အဝဲမ့ၢ်တဘၣ်ဒိဘၣ်န့ၣ် တဟဲက့ၤဒံးဘၣ်နီၤ အဘၣ်ဒိအဃိန့ၣ် ဟဲက့ၤ ဒီးအဝဲဒၣ်ဟဲက့ၤလံဒီး တၢ်ဖီၣ်လီၤကထၢပၠးအီၤလီၤတဝံၤနီၤ ဝဲဒၣ်မၤကမၣ်ထံကီၢ်တၢ်သိၣ်တၢ်သီယါနီၤ အနီၢ်ကီၢ်ပှၤအလဲၤပှၤတအဲၣ်ဘၣ် ပှၤတဲအီၤလၢ တၢ်ဒုးတခါန့ၣ် အဝဲတဘၣ်လဲၤမၤဘၣ်ထွဲဘၣ်ဃးသးဘၣ်မးနီၤ အဝဲဒၣ် South Korea န့ၣ် ဟ့ၣ်လီၤတၢ်ကလုၢ်လၢထံဖိကီၢ်ဖိနာ်က့န့ၣ် အထံဖိကီၢ်ဖိန့ၣ် လဲၤအီၣ်ဟုၣ်အိၣ်နီၤ ဟဲက့ၤဒီးတၢ်ဖီၣ်န့ၣ်လီၤ တၢ်ကဖီၣ်လံ တၢ်ဖီၣ်လံ တၢ်လဲၤပာ်လၢလီၢ်ဘၣ်လံ တဆီတဆီဒီးတၢ်ကဟံးဝဲဒၣ်ရ့န့ၣ်လီၤ လီၤသးကညီၤစ့ၢ်ကီး အဃိသတးန့ၣ်နီၤ တၢ်ကစီၣ်တနံၤညါဒုး ယဆိကမိၣ်အိၣ်ပှဲၤန့ၣ်လီၤ ဒီပုၢ်ဝဲၢ်နီၤ ဘၣ်ဃးဒီး Ukraine တၢ်ဒုးအဂ့ၢ်ဒီးတရူးပျံၤဘၣ်ဝဲဒၣ်အမဲရကၤလၢတၢ်ဂ့ၢ်မနုၤလဲၣ် လၢ Starlink ခါန့ၣ်ဂ့ၤဒိၣ်မးနီၤ အဝဲန့ၣ်မ့ၢ်တၢ်ဒုးတၢ်ယၤအဂ့ၢ်တစဲးတမှဲၤ တၢ်ဂ့ၢ်ပိာ်ထွဲဒီးတရူးဒီး အမဲရကၤတၢ်သဘံၣ်သဘုၣ်သ့ၣ်တဖၣ်န့ၣ်လီၤနီၤ ဒီပုၢ်ဝဲၢ်နီၤ တၢ်ဂ့ၢ်လီၤဆီတအိၣ်ဘၣ် အိၣ်တၢ်တရ့လီၤနီၤ ချ့လီၤ ယတဲနံၤညါအိၣ်21 မံးနံးလီၤ အဃိသတးန့ၣ် ယကဖးဝဲဒၣ် comment တစဲးဖိန့ၣ်လီၤ. Hello ပှၤလၢကွဲးယဟါန့ၣ် ယကသုတဲသုလၢ hi ကိးဂၤဒဲးနီၤ how are you? I'm good နီၤ You beautiful now, thank you. နီၢ်ဒိ hello, hello. Hi, I always listen your news. Thank you, thank you for listening my news နီၤ. Hello, beautiful. Hello, everyone. Do you love me? Oh my God. မ့ၢ်မတၤဂၤလီၤလၢဟဲကးဒီး I like to listen Karen knowledge talk. Thank you. နၤလၢအဂ့ၤ ဟါလၢအဂ့ၤ ကိးဂၤဒဲး အိၣ်ဆူၣ်အိၣ်ချ့ ခဲကအုတကၠိၢ်ဖိန့ၣ် ယစဲးပာ်တၢ်ဆၢကတီၢ်လၢဆူမဲာ်ညါ 10 န့ၣ် အမံးနံး 10 န့ၣ် ယကဟဲက့ၤကဒါက့ၤလၢ live အသီတဘျီ ဘၣ်ဃးဒီးတဲမိတၢ်ကစီၣ်ပိာ်ထွဲနီၤ. ပှၤကဲတဲမိဖဲတလၢန့ၣ် ဟဲက့ၤကဒါက့ၤနီၤ. မ့ၢ်တကဲဘၣ်တရၢဒီးတဘၣ်တၢ်နီတမံၤဘၣ်နီၤ. အဃိသတးန့ၣ်နီၤ ဟါလၢအဂ့ၤ နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ. တၢ်ဘျုးလီၤ. Bye bye.